ပကမၤလိသကိးလံာ်စီဆှံဖဲလံာ်မးသဲခိၣ် 22 ဆၢဖိ 34 တုၤလၢ 40. တုၤပှၤဖၤရံၤၡဲတဖၣ်နၢ်ဟူလၢယ့ၣ်ၡူးစံးဆၢတၢ် တုၤဒၣ်လဲာ်ပှၤစၤဒူးကဲတဖၣ်ကတိၤဆၢတၢ်တသ့လၢၤဘၣ်ဒီး, အဝဲသ့ၣ်ပာ်ဖှိၣ်ထီၣ်အသးဒီးလဲၤဝဲဆူယ့ၣ်ၡူးအအိၣ်လီၤ. အဝဲသ့ၣ်အကျါ သရၣ်သိၣ်လိလံာ်တၢ်သိၣ်တၢ်သီတဂၤ, ဒ်သိးအကဖီၣ်ယ့ၣ်ၡူးလၢအတၢ်ကတိၤဒၣ်ဝဲအဂီၢ်န့ၣ် အဲၣ်ဒိးဃုဝဲဒၣ်ကစၢ်ယ့ၣ်ၡူးခရံာ်တၢ်ကမၣ် ဆဲးတိဆဲးခွဲးတၢ်ပှၤဒိအံၤ, သံကွၢ်အီၤလၢတၢ်သံကွၢ်တထံၣ်လီၤ. အဆၢဖိ 36, အဝဲစံးဝဲ သရၣ်ဧၢ, တၢ်မၤလိာ်အဒိၣ်ကတၢၢ်လၢတၢ်သိၣ်တၢ်သီအကျါ မ့ၢ်ဖဲလဲၣ်တထံၣ်လဲၣ်. ယ့ၣ်ၡူးစံးဆၢအီၤ, အဲၣ်ယွၤနကစၢ်ယွၤလၢနသူၣ်ကံၢ်သးလဲဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အဒိၣ်ကတၢၢ် ဒီးအခီၣ်ထံးကတၢၢ်တထံၣ်လီၤ. ဒီးတၢ်မၤလိာ်လၢအဒိၣ်ကတၢၢ်ခံထံၣ်တထံၣ်န့ၣ် လီၤဂာ်ဒီးအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. စီၤမိၤၡ့အတၢ်သိၣ်တၢ်သီ ဒီးဝံတဖၣ်အတၢ်သိၣ်တၢ်သီ လီၤခဲလၢာ်သန့ၤထီၣ်အသးလၢတၢ်မၤလိာ်ခံထံၣ်အံၤအဖီခိၣ်လီၤ. ကစၢ်ယ့ၣ်ၡူးဒၣ် တၢ်မၤလိာ်ခံထံၣ်အံၤ အဲၣ်နကစၢ်ယွၤလၢနသူၣ်ကံၢ်နသးလဲ, နမ့ၢ်အဲၣ်ကစၢ်ယွၤလၢနသူၣ်ကံၢ်နသးလဲန့ၣ် အိၣ်ဘှံးဒံးမ့ၢ်ဘၣ်န့ၣ် နအဲၣ်ဒိးဟဲလၢသရိာ်လီၤ. တလိၣ်ပှၤမၢဆူၣ်နၤဘၣ်. နအဲၣ်ဒိးသးဝံၣ်စံးထီၣ်ပတြၢၤကစၢ်ယွၤလီၤ. နအဲၣ်ဒိးဖးကစၢ်ယွၤကလုၢ်ကထါလီၤ. အတကဲဒ်သိးလၢနအိၣ်လၢတၢ်သိၣ်တၢ်သီအဖီလာ်လၢၤဘၣ်. နမၤဒံးတၢ်တမံၤဃီ, နမၤလၢနအဲၣ်ဒိးဟဲထီၣ်လၢနသး နအဲၣ်ဒိးအဲၣ်ဆၢ, နမၤလၢတၢ်အဲၣ်အဃိ, တမ့ၢ်ခီဖျိတၢ်သိၣ်တၢ်သီမၤဆူၣ်နၤဘၣ်. ဒီးဖဲအံၤတဒၣ် ခံထံၣ်န့ၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိး. အဃိန့ၣ် နမ့ၢ်အဲၣ်ပှၤလၢနဃၢၤန့ၣ် နတဟးတဲအီၤအဂ့ၢ်, ဟးတဲဟးဂူာ်ဟးဂီၤအဂ့ၢ်အကျိၤ, ကူၣ်အၢကူၣ်သီအဂ့ၢ်အကျိၤ, ဟးကတိၤတၢ်ဒီးပှၤဖိပှၤမါ ဟးမတၤ ဟးမၤဟူးဟးဂီၤပှၤဂ့ၢ်ပှၤကျိၤ, တလဲၤအီၣ်ဟုၣ်ပှၤတၢ်ယ့ၢ်ဘၣ်, တမၤနၢၤအီၣ်ဆီဘၢပှၤကညီယ့ၢ်ဘၣ်. အဃိန့ၣ် က့ၤပိာ်ထွဲအသးလၢကၠီ, တၢ်ခံထံၣ်အံၤ မ့ၢ်မၤအီၤန့ၣ် တဲဝဲဒၣ် မ့ၢ်မၤအီၤန့ၣ် နမၤလၢထီၣ်ပှဲၤထီၣ်ဝဲဒၣ်တၢ်ခဲလၢာ်ခဲဆ့လီၤ. လံာ်စီဆှံဒီတဘ့ၣ်လိၤလီၤ. တၢ်ခံထံၣ်အံၤန့ၣ် တၢ အဲၣ်နကစၢ်ယွၤလၢနသူၣ်ကံၢ်နသးလဲ, ခံ အဲၣ်ပှၤလၢနဃၢၤ. ပှၤတနီၤ ဘၣ်ယိၣ်ဝဲဒၣ်လၢ တၢ်ဟံၣ်ဖိဃီဖိမ့ၢ်ဟဲ နာ်ယွၤလၢတၢ်တအဲၣ်သးလၢၤဘၣ်, တၢ်ကပာ်တီၢ်သး အနီၢ်ကီၢ်တမ့ၢ်ဘၣ်. ပှၤလၢဟဲ တူၢ်လိာ်ကစၢ်ယ့ၣ်ၡူးခရံာ် ဟဲနာ်ယွၤန့ၣ်န့ၣ် အဒ်ကအဲၣ်ဝဲဒၣ်ဟံၣ်ဖိဃီဖိအါထီၣ် ကဒ်အဲၣ်ဝဲဒၣ်သူၣ်မုာ်သကိးအါထီၣ် ဘၣ်မနုၤဃိလဲၣ် ကစၢ်ယ့ၣ်ၡူးခရံာ် သိၣ်မၢလီၤပာ်စၢၤဝဲဒၣ်လၢ အဲၣ်ပှၤလၢနဃၢၤ ဒ်နအဲၣ်လီၤနကစၢ်သး. ဘၣ်ဆၣ်ဒီး တၢ်အဲၣ်ဖဲခါန့ၣ် မ့ၢ်ဝဲဒၣ်တမ့ၢ်ဒ်သိးပှၤဟီၣ်ခိၣ်ဖိတၢ်အဲၣ်ဘၣ်, တၢ်အဲၣ်လၢ agape love, တၢ်အဲၣ်ဒ်သိးပၢ်ကစၢ်ယွၤတၢ်အဲၣ်, ကစၢ်ယွၤတၢ်အဲၣ်, မ့ၢ်ပှၤဟီၣ်ခိၣ်ဖိတၢ်အဲၣ်န့ၣ် အလီၤဆီ, ကစၢ်ယွၤတၢ်အဲၣ်န့ၣ် unconditional, မ့မ့ၢ်လၢပှၤဟီၣ်ခိၣ်ဖိတၢ်အဲၣ်န့ၣ် အိၣ်ဒီး condition အိၣ်ဝဲဒၣ်ဒီး တၢ်အိၣ်သးကဘၣ်အိၣ်တခါခါ လီၤ တၢ်ဒိးန့ၢ် တၢ်ဟ့ၣ်ဒီးဒိးန့ၢ်ကဘၣ်အိၣ်တခါခါ, မ့မ့ၢ်ကစၢ်ယွၤတၢ်အဲၣ်န့ၣ်န့ၣ် တအိၣ်နီတမံၤဘၣ်. တၢ်အိၣ်သးတအိၣ်နီတမံၤ အဝဲအဲၣ်လီၤ. အဝဲအဲၣ်လီၤ. တမ့ၢ်လၢသန့ၤအီၣ်သးလၢတၢ်အိၣ်သးတခါတခါအဖီခိၣ်ဘၣ်. မ့ၢ်ပှၤဟီၣ်ခိၣ်ဖိန့ၣ် အဲၣ်ဒၣ်န့ၣ် ဒိးသန့ၤအီၣ်သးဒ်လၢတၢ်အိၣ်သးတခါတခါအဖီခိၣ်. ယဟ့ၣ်နၤတၢ်ဒိ လၢ ကၠိပျၢ်လံ မ့ၢ်ဘၣ်လၢသရိာ်ပျၢ်လံ အိၣ်ဘှံးနံၤဘၣ်န့ၣ် မ့ၢ်ဘၣ်လၢကၠိပျၢ်လံ လၢ ပှၤပိာ်မုၣ်လၢအဒိၣ်တၢ်ဂ့ၤဒူၣ်န့ၣ်န့ၣ် နီၤ အိၣ်ထဲလီၤဖိသၣ်ခွါအဲၣ်ဒိး က့ၤပာ်လီၤလၢဒၢးနီၤ, ဟဲ ယက့ၤပာ်လီၤနၤန့ၣ်နီၤ, ဟဲယကါအိၣ် လဲၤလဲၤလဲၤ ယက့ၤပာ်လီၤနၤနီၤ, လီၤဆီဒၣ်ပိာ်မုၣ်လၢအဒိၣ်တၢ်ဂ့ၤဒူၣ်န့ၣ်, နမ့မ့ၢ်လၢပိာ်မုၣ်လၢအဒိၣ်တၢ်တဂ့ၤဘၣ် ဒူၣ်အီၤဒီး မ့မ့ၢ်နဲဒုးက့ၤဒိးလၢ bus, က့ၤဒိးလၢလ့ၣ်ယီၢ် က့ၤဒိးလၢလ့ၣ်မ့ၣ်အူ, က့ၤပာ်လီၤနၤဘၣ် က့ၤပာ်လၢပှၤလၢအဒိၣ်တၢ်ဂ့ၤဒူၣ်. အဃိန့ၣ် ပှၤဟီၣ်ခိၣ်ဖိတၢ်အဲၣ်န့ၣ်န့ၣ် အအိၣ်ဒီးတၢ်အိၣ်သးသုထံၣ်ယၤ, သန့ၤအသးဒီးတၢ်အိၣ်သးအဖီခိၣ် အဃိန့ၣ် တၢ်တမံၤမံၤလၢပမၤန့ၣ်န့ၣ် အမ့ၢ်သန့ၤထီၣ်သးဒီးတၢ်အိၣ်သးတခါတခါအဖီခိၣ်န့ၣ်န့ၣ် အတမ့ၢ်တၢ်အဲၣ်ဟဲလၢကစၢ်ယွၤက့ၤဒၣ် တၢ်အဲၣ်သးပှၤဟီၣ်ခိၣ်ဖိတၢ်အဲၣ်, မ့ၢ်ဒိၣ်တၢ်ဂ့ၤမး ယလဲၤပာ်လီၤနၤ, ဒိၣ်တၢ်ဂ့ၤဘၣ်ဒိၣ်သုကက့ၤဒိးဝဲဒၣ်လ့ၣ်ယီၤက့ၤဒိးဝဲဒၣ်, မ့တမ့ၢ်ဟီဒီး လဲၤဟ့ၣ်မၤစၢၤဝဲဒၣ်ပှၤဖှီၣ်ဖိယာ်ဖိ ဘျီဒီး ဘၣ်ဆၣ်ဒီး လၢသးအိၣ်ခူသူၣ်အီၤဒီးဒိးဘၣ်တၢ်ဂီၤတဘ့ၣ် မ့ၢ်ယၤနီၤ, လၢ မ့တမ့ၢ်အီၤဒီး ဖီၣ်လိာ်သးစု နိးဆဲးစု လၢဒုးပာ်ဖျါအီၤဒ်သိးလၢ မဲာ်ကဒိးန့ၢ်ဘၣ်လီၢ်လၤ, မဲာ်ကအိၣ်နၢ်ကအိၣ်, ယတဲဒိသ့ဘၣ်တမ့ၢ် ဒိတသ့ဘၣ်တမ့ၢ်ဘၣ်နီၤ, ဒိသ့ဘၣ်ဆၣ်ဒိၣ်တၢ်လၢသးအီၤ, သးအီၤဒီးပှၤတထံၣ်နီတဂၤဘၣ် ပှၤထံၣ်ကစၢ်ယွၤ, အဃိန့ၣ် လၢပသးဂၤပဘၣ် guard ပသး ပမၤတၢ်တခါအံၤန့ၣ်လၢ တၢ်အဲၣ်သိးကစၢ်ယွၤ, နတၢ်အိၣ် ပမ့ၢ်မၤတၢ်တခါအံၤဒ်သိးလၢတၢ်အဲၣ်ဒ်သိး ဟဲလၢကစၢ်ယွၤန့ၣ်န့ၣ် တၢ်အိၣ်သးတဘၣ်အိၣ်နီတမံၤဘၣ်. ယလဲၤမၤတၢ်ဒ်သိးလၢပှၤကပတြၢၤယၤ ပှၤကဒဲန့ၢ်ယစု ပှၤကနိးဆဲးယၤ ပှၤ ယဂီၤကရၤလီၤလၢတၢ်လီၢ်တလံၤနီၤ ယမဲာ်ကအိၣ်နၢ်ကအိၣ်ထီၣ်, အန့ၣ်လၢအကဲ တကပၤန့ၣ်န့ၣ် နလဲၤ နအဲၣ်ဒိးဖှီၣ်ယာ်ဖိ နလဲၤမၤဘျုးဒၣ် နာ်က့ဟီဒီးတၢ်အိၣ်သးခူသူၣ် တၢ်ခူသူၣ်အိၣ်ဒံးတခါ တၢ်န့ၣ်ပကိးလၢ condition အလီၢ်ဒ်သိး နလဲၤပှ့ၤကါ နလဲၤပှ့ၤသိလ့ၣ်, မ့ၢ်နလဲၤ ဂီၤလၢဂ့ၤသရၣ်, နဲဒၣ်အီထံဧါ ဟဲပာ်လီၤနၤထံ မတၤမတၤ, ဘၣ်မနုၤဃိပှၤတဂၤန့ၣ် အမုာ်ဒီးနၤလဲၣ် ပှၤဆါကါဆါသိလ့ၣ်န့ၣ် ဖျါလီၤအဲၣ်နၤရၣ် နာ်က့ဟီဒီးတၢ်အိၣ်သးဖီခိၣ်အိၣ်တခါဒံး condition အိၣ်တခါ လၢမ့ၢ်ဒၣ်မတၤလဲၣ်, ဒ်သိးလၢနကပှ့ၤတၢ် တၢ်ဘၣ်ဘျုးဘၣ်ဖှိၣ်ကဘၣ်အိၣ်တခါ လၢအဒိးန့ၢ်ဘၣ်ဝဲ, သုနၢ်ပၢၢ်ယၤ ပှၤဟီၣ်ခိၣ်ဖိတၢ်အဲၣ်န့ၣ် အိၣ်ဒီး condition ကဲန့ၣ် တၢ်အိၣ်သးကဘၣ်အိၣ်, မ့မ့ၢ်ကစၢ်ယွၤဟီဒ်န့ၣ် uncondition တလိၣ်တၢ်အိၣ်သးနီတမံၤဘၣ် ကစၢ်ယွၤန့ၣ် အတၢ်အဲၣ်န့ၣ်အဲၣ်လီၤ. အဃိန့ၣ် ပှၤဟီၣ်ခိၣ်တၢ်အဲၣ်န့ၣ် အနံၣ်အါ လါအါလၢန့ၣ် တၢ်အဲၣ်န့ၣ် ကၢ်လီၤကၢ်လီၤကၢ်လီၤ ကစၢ်ယွၤတၢ်အဲၣ်န့ၣ် တလီၢ်လီၢ်လီၤ. အဝဲဒၣ်တကၢ်လီၤနီတဘျီဘၣ်. ဟဲဒိးနီၢ်ဒီမါဝၤခံဂၤ ဖဲန့ၣ်လီၤသးသီသီ သးဘိနဲဒၣ်အီၣ်မတၤလဲၣ်, လဲၤပှ့ၤအီၣ်န့ၢ်နၤ, မ့ၢ်ဆိးက့တစဲး ဘၣ်လဲၤပှ့ၤနၤကသံၣ်မတၤလဲၣ်, လဲၤစၢၤတၢ်ဆါဟံၣ်နီၤ လၢမ့ၢ်ခံမုၢ်နၤ, တုၤလၢအိၣ်ပူၤဃီ 5 နံၣ်အတီၢ်ပူၤလၢဒုးန့ၣ်န့ၣ် န့ၣ်လၢဒုးသးဘိတဲအီၤ မ့ၢ်အဲၣ်ဒိးအီၣ်လီၤဝဲဒီးကသူတခါန့ၣ် တခါဃီလၢညါလဲၤအီၣ်လၢညါန့ၣ်, ဒီး ကါသီခွဲးအိၣ်မးဖဲတြဲၤကပၤန့ၣ်နီၤ, မ့ၢ်အဲၣ်ဒိးအီၣ်ဒီး လဲၤဃုလဲၤပှ့ၤအီၤ, ခီပညီ ပှၤဟီၣ်ခိၣ်ဖိတၢ်အဲၣ်န့ၣ် သုထံၣ်လၢတၢ်အဲၣ်န့ၣ်န့ၣ် တဂၢၢ်တကျၢၤဘၣ်. လၢအခီၣ်ထံးတနံၣ်ခါန့ၣ်န့ၣ် အဲၣ်လီၤသးရၣ်န့ၣ် ပူၤ 5 နံၣ်လၢန့ၣ် တၢ်အဲၣ်န့ၣ် ကၢ်လီၤ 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 ကၢ်လီၤ. ဘၣ်ဆၣ်ဒီး လၢတၢ်ခါန့ၣ်အဃိန့ၣ် အဂ့ၤဒိၣ်လၢနန့ၢ်လီၤသးလၢပှၤစူၢ်နာ်ကစၢ်ယ့ၣ်ၡူးခရံာ်, ဘၣ်မနုၤဃိလဲၣ်, ကစၢ်ယွၤတၢ်အဲၣ်အိၣ်လၢအပူၤ တၢ်အဲၣ်န့ၣ်တကၢ်လီၤ, တၢ်အဲၣ်န့ၣ်တကၢ်လီၤဘၣ်. ဒီး ကျဲတဘိလၢပကဒိးန့ၢ်ဘၣ်တၢ်အဲၣ်နီၤ, ပအဲၣ်ဒၣ်ကသ့လီၤဒ်သိးကစၢ်ယွၤတၢ်အဲၣ်န့ၣ်န့ၣ် ပကဘၣ်ဒိးန့ၢ်ဘၣ်ဆိတၢ်အဲၣ်လၢကစၢ်ယွၤဆိ, တၢ်အဲၣ်တခါအံၤ, ဒီးကစၢ်ယွၤတၢ်အဲၣ်တခါအံၤန့ၣ် ပဃ့ကစၢ်ယွၤသ့, ပဃ့လၢအလူလီၤန့ၢ်ပှၤ ပပူၤ, ဝံၤမးလၢ တၢ်အဲၣ်လၢ ကစၢ်ယွၤတၢ်အဲၣ်လၢအိၣ်လၢပပူၤခါန့ၣ် ပသူအီၤသ့လၢပှၤဂၤ လၢပဖိပမါပခိၣ်ပဃၢၤ လၢပဒီပုၢ်ဝဲၢ်လၢခရံာ်ပူၤ, ဖဲလံာ်ရိမ့ၤခိၣ် ဖဲလံာ်ရိမ့ၤခိၣ် 5 ဆၢဖိ 5 နီၤ, လံာ်ရိမ့ၤခိၣ် 5 ဆၢဖိ 5, တၢ်မုၢ်လၢ်အံၤ တဒုးသးဟးဂီၤပှၤဘၣ်. မ့ၢ်လၢကစၢ်ယွၤလူလီၤဂာ်လီၤအတၢ်အဲၣ်လၢပသးပူၤ ခီဖျိသးစီဆှံ လၢအမ့ၢ်ကစၢ်ယွၤအတၢ်ဟ့ၣ်ပှၤအဃိန့ၣ်လီၤ. ကစၢ်ယွၤလူလီၤဂာ်လီၤအတၢ်အဲၣ်လၢပသးပူၤ ခီဖျိမတၤလဲၣ်, ခီဖျိသးစီဆှံ, ခီဖျိယွၤသးစီဆှံ ခီဖျိယွၤသးစီဆှံ လူလီၤတၢ်အဲၣ်. အဃိန့ၣ် the presence of God ပတဲဖဲမဟါန့ၣ် တၢ်လီၢ်ဖဲယွၤအိၣ်, ပတဲဖဲတၢတခါ ဘၣ်ဃးဒီးတၢ်အၢထူၣ်မ့ၣ်အူထူၣ်, ပတဲဒီးခံခါတခါ ဘၣ်ထွဲဒီးလၢ အဝဲဒၣ် Obed Edom နီၤ ဟိဘ့ၣ်အံဒဟိဧါ လၢပှၤကညီကျိာ်ယတိၢ်နီၣ်တဘၣ်ဂ့ၤဂ့ၤလၢၤဘၣ်. တလါစီဆှံအိၣ်ဖဲန့ၣ် ကစၢ်ယွၤ presence အိၣ်ဖဲန့ၣ်, ဒီး လီၤလၢပစိၤခဲအံၤဒ်န့ၣ် ပၢ်ကစၢ်ယွၤအိၣ်လၢမူခိၣ် ကစၢ်ယ့ၣ်ၡူးခရံာ် က့ၤထီၣ် ဒီးဆှၢလီၤယွၤသးစီဆှံအိၣ်လၢပသိးပကျါ. အဃိန့ၣ် ပကကွဲမုာ်ဝဲဒၣ် ကစၢ်ယွၤအလၤကပီၤ ကွဲမုာ်ဝဲဒၣ်ကစၢ်ယွၤ the presence of God လၢကဟဲ အိၣ်လၢပသိးပကျါ ဒီးလူလီၤအါထီၣ်တၢ်အဲၣ်လၢပသးပူၤ လၢမ့ၢ်ဝဲဒၣ်ယွၤသးစီဆှံကစၢ်, မ့ၢ်ဝဲဒၣ်ယွၤသးစီဆှံကစၢ် လၢဆၢကတီၢ်လၢပစိၤခဲအံၤ, အဃိန့ၣ် တဲဒၣ်ကစၢ်ယွၤလူလီၤဂာ်လီၤ အတၢ်အဲၣ်လၢပသးပူၤခီဖျိသးစီဆှံလၢအမ့ၢ်ကစၢ်ယွၤအတၢ်ဟ့ၣ်ပှၤအဃိန့ၣ်လီၤ. ပဃ့အါထီၣ်ကစၢ်ယွၤသ့, ပဃ့အီၤကိးနံၤဒဲးကိးဂီၤဒဲးကိးဟါဒဲး, ဃ့လၢကစၢ်ယွၤလူလီၤဂာ်လီၤနတၢ်အဲၣ်လၢယသးပူၤ, Lord Holy Spirit ယွၤသးစီဆှံကစၢ် မၤပှဲၤယၤ, မၤပှဲၤယၤလၢနတၢ်အဲၣ်, မၤပှဲၤယၤလၢကစၢ်ယွၤအတၢ်အဲၣ်, နဃ့အီၤကန့ၣ်န့ၣ်, နဃ့အီၤ အကဲဝဲဒၣ် တၢ်ဟ့ၣ်ခီလီၤလီၤ, နတလိၣ်ဘၣ်ပှ့ၤအီၤဘၣ်. ဒီးနဃ့အီၤန့ၣ် ဒ်သိးလၢမတၤလဲၣ်, ဒ်သိးလၢနအဲၣ်ဒိးအဲၣ်ဆၢဝဲဒၣ်ပှၤဂၤန့ၣ်, ဒ်သိးလၢနအဲၣ်ဒိးမၤတၢ်ခဲလၢာ်န့ၣ်လၢတၢ်အဲၣ်, မၤကစၢ်ယွၤတၢ်ဖံးတၢ်မၤန့ၣ်လၢတၢ်အဲၣ်, တၢ်အဲၣ်မ့ၢ်ပှၤဟီၣ်ခိၣ်ဖိတၢ်အဲၣ်ဘၣ်နီၤ, တၢ်အဲၣ်သိးလၢကစၢ်ယွၤအတၢ်အဲၣ်. ဖဲလံာ်ရိမ့ၤခိၣ် 13 ဆၢဖိ 10 န့ၣ် တဲဒၣ်က့, သုမ့ၢ်အဲၣ်ပှၤတဂၤဂၤဒီး သုတမၤကမၣ်အီၤနီတဘျီဘၣ်. မ့မ့ၢ်ဒ်န့ၣ်ဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်လၢအမၤလၢထီၣ်ပှဲၤထီၣ်စီၤမိၤၡ့တၢ်သိၣ်တၢ်သီခဲလၢာ်လံ. တၢ်ဒိၣ်ကတၢၢ်န့ၣ် တၢ်အဲၣ်နီၤလၢပပှၤခရံာ်ဖိအတၢ်အိၣ်မူပူၤ, တၢ်လၢပတဲမုၢ်ကၢၤန့ၣ်န့ၣ် အဲၣ်ပှၤလၢပဃၢၤနီၤ, အဲၣ်ကစၢ်ယွၤလၢနသူၣ်ကံၢ်သးလဲ, နမၤလၢနဂံၢ်နဘါန့ၣ်ဧါ, တန့ၢ်ဘၣ်. ဘၣ်ဆၣ်ဒီး နကဘၣ်ဃ့ဝဲဒၣ်လၢကစၢ်ယွၤလၢကလူလီၤတၢ်အဲၣ်လၢနသးပူၤ, ခီဖျိယွၤသးစီဆှံ, ခီဖျိယွၤသးစီဆှံ အဝဲလူလီၤန့ၢ်နၤ ကစၢ်ယွၤတၢ်အဲၣ်, အဝဲကထုးမိၢ်နၤ ထုးဘိနၤဆူကစၢ်ယ့ၣ်ၡူးခရံာ်အအိၣ်. အဃိန့ၣ်န့ၣ် ပတဲနၢ်ပၢၢ်လိာ်သး ပာ်စၢၤပှဲၤပှဲၤအံၤနီၤ, ဘၣ်ဃးဒီးကစၢ်ယွၤတၢ်အဲၣ် ဒီးဘၣ်ဃးဒီး ပဃ့အါထီၣ်ဝဲဒၣ်တၢ်အဲၣ်လၢကစၢ်ယွၤသ့ ခီဖျိယွၤသးစီဆှံလူလီၤ မၤပှဲၤပပူၤ ဒ်သိးလၢပကဒိကနၣ်ဝဲဒၣ်ကစၢ်ယွၤ ကစၢ်ယ့ၣ်ၡူးခရံာ်တၢ်မၤလိာ် ခံထံၣ်လၢမ့ၢ်ဒၣ်အဲၣ်ကစၢ်ယွၤလၢနသူၣ်ကံၢ်သးလဲ ဒီးအဲၣ်ပှၤလၢနဃၢၤ. အဃိန့ၣ် နမၤအီၤန့ၣ် တမ့ၢ်ခီဖျိလၢနမၤန့ၢ်ဆူၣ်လၢတၢ်သိၣ်တၢ်သီလၢၤဘၣ်. နမၤအီၤန့ၣ် ခီဖျိလၢကစၢ်ယွၤတၢ်အဲၣ်လုၢ်ဘၢနသး ဒီးနအဲၣ်ဒိးအဲၣ်ဆၢက့ၤ, နဒိကနၣ်အံၤကစၢ်ယွၤ နအဲၣ် နမၤဂ့ၤဒီပုၢ်ဝဲၢ်လၢခရံာ်ပူၤန့ၣ် ခီဖျိအံၤလၢကစၢ်ယွၤတၢ်အဲၣ်အိၣ်လၢနပူၤ တမ့ၢ်လၢနမၤလၢနဂံၢ်ဘါ ဒီးနကျဲးစၢးမၤန့ၢ်ဆူၣ်လၢအိၣ်လၢတၢ်သိၣ်တၢ်သီဖီလာ်ယၤန့ၣ်လၢၤဘၣ်နီၤ. တၢ်လီၤဆီလိာ်သးန့ၣ်ကန့ၣ်နီၤ. ပတဲဘၣ်ပှဲၤပှဲၤအံၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.